လၢတၢ်န့ၣ်အဃိသတးဒီး ပတဘၣ်နာ်လီၤဒ်ပသးလ့ၤတက့ၢ်ဘၣ်. အၤမ့ၣ်. ကဲ, တၢ်ဆူညါတခါ တၢ်သံတၢ်ပှၢ်အိၣ်ထီၣ်န့ၣ် မ့ၢ်ဒ်သိးလၢ ပဘၣ်ကတီၤပသး, ကဲတဲကတီၤပသး, ကတဲာ်ကတီၤပသး, ခီပညီပလီၢ်သူၣ်ပလီၢ်သး, ကဲတဲပလီၢ်သူၣ်ပလီၢ်သး. ဒီးဘၣ်မနုၤပဘၣ်ပလီၢ်သူၣ်ပလီၢ်သးလဲၣ်, တၢ်ဝဲအံၤကမၤသးဒီးပှၤ လၢဆၢကတီၢ်ခံခါဖဲလဲၣ် ပတသ့ၣ်ညါဘၣ်. ပသးသမူအံၤမၤသးဒ်နီၣ်ဧိၤမံၤဧိၤလၢတၢ်ပျီပူၤလံာ်စီဆှံတဲဒၣ်, မၤသးဒ်ချၢၣ်သၣ်လၢအဘၣ်ကလံၤမုၢ်ဒီး လီၤဆှုလီၤပျံၤ, အဘီၣ်ဒီးလီၤဆှုလီၤပျံၤသ့, အပှၢ်ဒီးလီၤဆှုလီၤပျံၤသ့ဝဲဒၣ်. ဒီးလၢတၢ်န့ၣ်အဃိသတးဒီး ပကဘၣ်ပလီၢ်ပတၢ်အိၣ်မူ, တၢ်မ့ၢ်ဟဲဘၣ်ပှၤတမံၤမံၤ, အဆၢကတီၢ်လၢပှဲၤဒီးလၤကပီၤမ့ၢ်ဟဲတုၤအိၣ်ဘၣ်, ဒ်သိးပသုတတုၤဆူတၢ်ဟးဂီၤတဂ့ၤအဂီၢ်န့ၣ်, လံာ်စီဆှံဟ့ၣ်ကူၣ်ဟ့ၣ်ဖးဝဲဒ်လဲၣ်. လံာ်အ့းဖ့းစူး ခိၣ် 5 အဆၢဖိ 16 တဲဝဲဒၣ်ဒ်အံၤ, ပှ့ၤက့ၤတၢ်ဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အအၢအသီလီၤ. ပဘၣ်ပှ့ၤက့ၤတၢ်ဆၢကတီၢ်, တၢ်ဆၢကတီၢ်လၢကစၢ်ယွၤဟ့ၣ်လီၤပှၤ ဖဲလၢပမူအဆၢကတီၢ်န့ၣ် ပကဘၣ်စူးကါအီၤ ကၢကီၣ်ဒီးဆၢကတီၢ်, ပသုတမၤလၢာ်ဆၢကတီၢ် ကလီကလီ, ပသုတအိၣ်မူလၢဟီၣ်ခိၣ်ချၢဒ်ပှၤဟးဂီၤဖိဒီး တကတဲာ်ကတီၤဘၣ်ဃးတၢ်အိၣ်မူလၢသူၣ်လၢသးဘၣ်. ကတဲာ်ကတီၤဒ်ပှၤထူးပှၤတီၤတဂၤ ကတဲာ်ကတီၤဝဲ ထဲလၢနီၢ်ခိအဃိသတးဒီး တုၤမ့ၢ်အသးသမူဟးထီၣ်ဒီး အဝဲဒၣ်တုၤဆူတၢ်ဟးဂီၤ. ဒီးလၢတၢ်န့ၣ်အဃိသတးဒီး ပဝဲဒၣ်သ့ၣ်တဖၣ် ပဘၣ်ပှ့ၤက့ၤတၢ်ဆၢကတီၢ်, ပဂုာ်ကျဲးစၢးလၢပနီၢ်ခိတၢ်ဖံးတၢ်မၤ တၢ်လုၢ်အီၣ်နီၢ်ခိသးသမူအဂီၢ် မ့ၢ်တၢ်လၢအဂ့ၤ, ကစၢ်ယွၤစံးထီၣ်ပတြၢၤဝဲပှၤလၢခုတဖၣ်. ဘၣ်ဆၣ်သနာ်က့န့ၣ် သးပ့ၤနီၣ်နီတစဲးတဂ့ၤလၢ ပတအိၣ်မူလီၤထူလီၤယိာ်ဘၣ်. လၢပတၢ်အိၣ်မူလၢတၢ်သံဝၣ်ဘၣ်ခီ ပဘၣ်ကတဲာ်ကတီၤဃာ်စ့ၢ်ကီး. အၤမ့ၣ်. မုၢ်နံၤတဖၣ်မ့ၢ်အအၢသီလီၤ. အၢသီဝဲလီၤ. တၢ်အၢတၢ်သီအိၣ်ထီၣ်ကလုာ်ကလုာ် မ့ၢ်အိၣ်ထီၣ်လၢပှၤကညီဂုာ်ကျဲးစၢး ဒုးအိၣ်ထီၣ်ဝဲ မ့ၢ်ပှၤကညီဂုာ်ကျဲးစၢးတၢ်ကဲဘၣ်သ့ၣ်ညါဘၣ်. ခဲအံၤတၢ်ဂီၤမူအိၣ်ထီၣ်ဒီးတကါလံ, သုကွၢ်တၢ်ကစီၣ်မ့ၢ်ဧါ. တၢ်ဂီၤမူအိၣ်ထီၣ်တကါန့ၣ် မ့ၢ်တၢ်ဂီၤမူ မ့ၢ်ပှၤဒုးအိၣ်ထီၣ်တဂၤန့ၣ် မ့ၢ်တီၤသူၣ်ပာ်သးလၢကဒုးအိၣ်ထီၣ်ဝဲတီတီဧါ, မ့ၢ်ဘၣ်ခီ ဒုးအိၣ်ထီၣ်တၢ်ဂီၤမူဒၣ်တၢ် ဆိကမိၣ်လၢတၢ်ဂီၤမူဒီး ကဲထီၣ်တၢ်ကီတၢ်ခဲနီၤ ခဲအံၤန့ၣ် ပှၤလၢသုဖၣ်န့ၣ် ပထူအီၤလၢကီၢ်တစှၤဘ့ၣ်ဘၣ်. ခီဖျိလၢတဲဒၣ်လၢပှၤထူထီၣ်တၢ်ဂီၤမူခါန့ၣ်န့ၣ် မ့ၢ်ကွၢ်တလီၤ အဝဲဒၣ်အဆးစဒါ ဒီးလၢတၢ်န့ၣ်အဃိန့ၣ် တၢ်တၢထီၣ်တၢလီၤအိၣ်ထီၣ်ဝဲဒၣ်ညီကၣ်က့ၤလၢဟီၣ်ခိၣ်တဘ့ၣ်ချၢ, လၢတၢ်န့ၣ်အဃိသတးဒီး ပဘၣ်အိၣ်ကတဲာ်ကတီၤဘၣ်က့ၤပသး, အၤမ့ၣ်. ပဘၣ်ပှ့ၤက့ၤတၢ်ဆၢကတီၢ်, ခါဆူညါတၢ်ကမၤသးဒ်လဲၣ် ပတသ့ၣ်ညါဘၣ်, ဒီးတၢ်အၢတၢ်သီကဟဲစ့လဲၣ် ပတသ့ၣ်ညါအဃိန့ၣ် ပဘၣ်ကတီၤပသး. လံာ်ကတိၤဒိ ခိၣ် 27 ဆၢဖိ 1, 5, ပာ်ကဖိနသးလၢခဲဂီၤပူၤအဂ့ၢ်ဒ်အံၤ, အဂ့ၢ်ဒ်အံၤ, တၢ်ကမၤအသးလၢတနံၤအတီၢ်ပူၤန့ၣ် နတသ့ၣ်ညါဘၣ်. ပာ်ကဖိနသးလၢခဲဂီၤပူၤအဂ့ၢ်ဂ့ၤဒၣ်. လၢတၢ်န့ၣ်အဃိသတးဒီး ပဝဲဒၣ်သ့ၣ်တဖၣ် ပတသ့ၣ်ညါဘၣ် တၢ်ကမၤသးဒီးပှၤဒ်လဲၣ်. ဆိကမိၣ်ပှၤတနီၤဆိကမိၣ် ယသးကၢ်န့ၣ် လိၣ်ဘၣ်ခဲ ယကလူၤယသး ယကမၤတၢ်, ယကမၤဖဲယသးလီၤ, ယကအီၣ် ယကအီ ယကမူ တုၤလၢဆၢကတီၢ်ဘၣ်ဘၣ် ယကဟဲပီၢ်ယၢ်လီၤသး, ဘၣ်သ့ၣ်သ့ၣ်, တၢ်ဆၢကတီၢ်ကတုၤအိၣ်နၤဖဲလၢနပီၢ်ယၢ်လီၤနသးတချုးဘၣ်, အဝဲန့ၣ်ကမ့ၢ်တၢ်သးအုးဆံးဒိၣ်လဲၣ်. ပှၤတနီၤမ့ၢ်ပှၤခရံာ်ဖိ တုၤမ့ၢ်ဆူးက့ဆါဘီတဘျီဃီန့ၣ်, လဲၤလၢပှၤအူဒၣ်, လဲၤလၢပှၤဂဲၤလီၤဒၣ်, လဲၤအီထံအူ သ့ၣ်ညါဝဲ, ယဆိကမိၣ်န့ၣ် လၢတၢ်အိၣ်ဖှိၣ်ပူၤန့ၣ် ယဂုာ်ကျဲးစၢးတဲလဲၤလိၤလီၤဘၣ်န့ၣ် သ့ၣ်ညါတၢ်ဝဲ မ့ၢ်တၢ်သးဘၣ်အၢလၢယွၤအမဲာ်ညါ, မ့ၢ်တၢ်ဒဲးဘးဖးဒိၣ်လၢကစၢ်ယွၤခီၣ်ထံးမဲာ်ညါ, ပှၤတနီၤတပာ်လၢတၢ်နီတမံၤလီၤ. လၢနအဲၣ်ဒိးဘျါက့ၤလၢနတၢ်ဆူးတၢ်ဆါတဆံးဘီဖိန့ၣ်, ဘၣ်ဆၣ်နသးသမူကတုၤဆူတၢ်ဟးဂီၤန့ၣ် နလဲၤက့ၤဧါ, နလဲၤက့ၤဧါ. ဘၣ်ဆၣ်သနာ်က့န့ၣ် နမ့ၢ်အိၣ်ဂၢၢ်ဆိးကျၢၤလၢကစၢ်ယွၤအပူၤန့ၣ် တၢ်မူထူယိာ်မ့ၢ်နတၢ်, မုၢ်တနံၤဖဲနခိၣ်လီၤဘၢဒီး နက့ၤအိၣ်ဘၣ်ဒီးကစၢ်ယွၤလီၤထူလီၤယိာ် ကမုာ်ဆံးဒိၣ်လဲၣ်, ကမုာ်ဆံးဒိၣ်လဲၣ်. လံာ်မးသဲခိၣ် 3 ဆၢဖိ 2, စီၤယိၤဟၣ်အစံၣ်တဲလီၤတဲလဲၣ်, ပီၢ်ယၢ်လီၤက့ၤသုသးတက့ၢ်, မူခိၣ်ဘီမုၢ်န့ၣ်ဘူးထီၣ်လံ. မးသဲခိၣ် 4 ဆၢဖိ 17 ကစၢ်ယ့ၣ်ၡူးခရံာ် စံၣ်တဲၤတဲလီၤတၢ်ဒီးတဲယဲလဲၣ်, ပီၢ်ယၢ်လီၤက့ၤသုသးတက့ၢ်. မူခိၣ်ဘီမုၢ်န့ၣ် ဘူးထီၣ်လံ. ကစၢ်ယွၤဘၣ်သးလၢပကပီၢ်ယၢ်လီၤက့ၤသး, အၤမ့ၣ်. ကဲတဲပီၢ်ယၢ်လီၤက့ၤသး, ပှၤလၢခီပညီန့ၣ် အဲၣ်ဘၢကစၢ်ယွၤ ခီပညီတတီဒီးကစၢ်ယွၤဘၣ်, ဖဲလၢဆိးက့ဆါဘီန့ၣ် ဒိးသန့ၤထီၣ်အသးလၢတၢ်မုၢ်လံၤမုၢ်ဃၢ်, တၢ်အူတၢ်ပီ, လၢထံအူထံပီ, လၢတၢ်ဂဲၤလိာ်သ့ၣ်တဖၣ်န့ၣ်, ပှၤလၢအဲၣ်ဘၢကစၢ်ယွၤဒ်န့ၣ်တဖၣ်န့ၣ် ကဘၣ်ပီၢ်ယၢ်လီၤက့ၤသး, အၤမ့ၣ်. ပှၤလၢလူၤသးမၤတၢ် လူၤတၢ်မုာ်တၢ်ပၢၤလၢဟီၣ်ခိၣ်ချၢ, ဆိကမိၣ်ဝဲဒၣ်အါလိၣ်ဘၣ် တၢ်မုာ်ကတၢၢ်လီၤလၢဟီၣ်ခိၣ်ချၢ, တၢ်ဝဲမုာ်ကတၢၢ်လီၤ. တၢ်ဝဲန့ၣ်န့ၣ် နကဘၣ်ပီၢ်ယၢ်လီၤက့ၤသး, အၤမ့ၣ်. ပီၢ်ယၢ်လီၤက့ၤပသး, ပဘၣ်ဟဲက့ၤဆူကစၢ်ယွၤခီၣ်ထံးမဲာ်ညါလီၤ. စံၣ်တဲၤတဲလီၤတၢ်အခိၣ် 12 အဆၢဖိ 5, လၢမုၢ်နံၤအအၢတချုးဟဲဒံးဘၣ်, ဒီးနံၣ်တချုးသဘူးဘၣ်အသး, ဖဲနကစံးလၢတၢ်မုာ်တအိၣ်ဘၣ်လၢအပူၤဘၣ်, လၢနသးစၢ်န့ၣ် မုၢ်နံၤန့ၣ် သ့ၣ်နီၣ်ထီၣ်က့ၤပှၤလၢတ့လီၤနၤတက့ၢ်. မုၢ်နံၤအအၢတချုးဟဲ, တချုးလၢတၢ်သံတၢ်ပှၢ်ဟဲ တချုးလၢတၢ်ဆူးတၢ်ဆါအၢသီဒိၣ်မုၢ် ဘၣ်နၤဒံးဘၣ်, တချုးလၢ နကတုၤဆူတၢ်ဟးဂီၤ နသးပှၢ်ဒံးဘၣ်န့ၣ်, နကဘၣ်သ့ၣ်ညါဒီးသ့ၣ်နီၣ်ထီၣ်ကစၢ်န့ၣ်, အၤမ့ၣ်. အဃိန့ၣ်ဒီးတဲဒၣ် ဖဲလၢပမူဒံးဆၢကတီၢ်န့ၣ် ပဘၣ်သ့ၣ်နီၣ်ထီၣ်ကစၢ်ယွၤလၢအတ့လီၤပှၤ ဖဲန့ၣ်စံၣ်တဲၤတဲလီၤတၢ်အခိၣ် 12 အဆၢဖိ 6, ဖဲပျံၤစ့တထီၣ်တဲာ်ဒံးဘၣ်, ဒီးသလၢထူတသ့ၣ်ဖးဒံးဘၣ်, ဖဲအထံစဲးတဟးဂီၤဒံးဘၣ်လၢထံထီၣ်ပၢၢ်, ဒီးအစဲးတဟးဂီၤဒံးဘၣ်ဖဲထံပူၤအဃၢၤ, ခီတချုးလၢ ပျံၤစ့ ဖဲန့ၣ်တဲဒၣ် ဒီးသလၢထူ, ခီပညီအဲၣ်ဒိးတဲဒၣ်လၢပသးသမူတချုးသီၣ်တဲာ်ဘၣ်, ဖဲလၢပသးဖိတဖျၢၣ်တပိၢ်ဖးဒံးဘၣ်, ပကဘၣ်ပီၢ်ယၢ်လီၤက့ၤပသး, အၤမ့ၣ်. ပဘၣ်ဟဲက့ၤဆူကစၢ်ယွၤအအိၣ်, ဘၣ်မနုၤလဲၣ်, ပကဘၣ်လဲၤခီဖျိတၢ်သံတၢ်ပှၢ်သပှၢ်တၢၢ်လီၤ. တုၤမ့ၢ်တၢ်သံတၢ်ပှၢ်ဟဲတုၤအိၣ်နၤဒီး ဆၢကတီၢ်လၢာ်လံလၢနဂီၢ်, တၢ်ပီၢ်ယၢ်စဲးခံလံလၢနဂီၢ်, ပကဘၣ်ပီၢ်ယၢ်လီၤသးဖဲလၢပမူဆၢကတီၢ်, အၤမ့ၣ်. ကဲအဝဲန့ၣ်မ့ၢ်တၢ်တၢတခါ တၢ်မ့ၢ်တၢ်တီခံမံၤတမံၤ လၢပှၤခဲလၢာ်ကဘၣ်ကွၢ်ဆၢၣ်မဲာ်, ပှၤကိးဂၤဒဲးကဘၣ်အိၣ်ဖျါလၢခရံာ်စံၣ်ညီၣ်အလီၢ်ပစိာ်မဲာ်ညါ, ပှၤကိးဂၤဒဲးကဘၣ်အိၣ်ဖျါလၢခရံာ်စံၣ်ညီၣ်အလီၢ်ပစိာ်မဲာ်ညါ. လံာ်ရိမ့ၤအခိၣ် 14 ဆၢဖိ 10 တဲယၤ, ဒီးနဲဒၣ်အံၤ နစံၣ်ညီၣ်နဒီပုၢ်ဝဲၢ်ဘၣ်မနုၤလဲၣ်. ဒီးနမၤတရီတပါနဒီပုၢ်ဝဲၢ်ဘၣ်မနုၤလဲၣ်. အဂ့ၢ်ဒ်အံၤ, ပဘၣ်ဆၢထၢၣ်လၢခရံာ်စံၣ်ညီၣ်တၢ်အလီၢ်ပစိာ်မဲာ်ညါလီၤ. လံာ်စီဆှံတတီၤညါအံၤ ဒုးပလီၢ်ပဝဲဒၣ်သ့ၣ်တဖၣ်လၢမုၢ်ကအိၣ်တနံၤ ပှၤကိးဂၤဒဲးကဘၣ်ဟဲအိၣ်ဖျါထီၣ် လၢခရံာ်စံၣ်ညီၣ်တၢ်အလီၢ်ပစိာ်မဲာ်ညါ. လၢတၢ်န့ၣ်အဃိသတးဒီး သုပှၤတနီၤဆိကမိၣ် ပမ့ၢ်သံဘျီဒုး ကွၢ်ဖဲပကလဲၤလီၤ, ပနၢ်တဖၣ်လၢၤဘၣ်, သံလီၤကတၢၢ်လီၤ. ဘၣ်ဆၣ်လံာ်စီဆှံတတဲဝဲဒ်န့ၣ်ဘၣ်. ခီပညီပှၤကိးဂၤဒဲး ကဘၣ်ဟဲအိၣ်ဖျါထီၣ်, ကဘၣ်ဟဲဆူကစၢ်ယ့ၣ်ၡူးခရံာ်စံၣ်ညီၣ်ကိးအမဲာ်ညါလီၤ. လံာ်စံၣ်တဲၤတဲလီၤတၢ်အခိၣ် 12 ဆၢဖိ 14 တဲဒၣ် အဂ့ၢ်ဒ်အံၤ, ယွၤကဒုးဟဲကယဲၢ်တၢ်မၤအိၣ်ဒီးတၢ်ခူသူၣ်ခဲလၢာ်, ဂ့ၤမ့ၢ်ဂ့ၤ အၢမ့ၢ်ဂ့ၤ ဆူတၢ်စံၣ်ညီၣ်အပူၤန့ၣ်လီၤ. ခီပညီန့ၣ် ပှၤကိးဂၤဒဲးကဒိးတၢ်စံၣ်ညီၣ်လၢကစၢ်ယွၤ မတၤတဂၤမးဃ့ၢ်ပူၤဖျဲးအသးလၢယွၤအလီၢ်ပစိာ်မဲာ်ညါသ့တအိၣ်နီတဂၤဘၣ်. မ့မ့ၢ်ဘၣ်ဃးလၢတၢ်သံတၢ်ပှၢ်န့ၣ် ဘၣ်သ့ၣ်သ့ၣ်ကစၢ်ယ့ၣ်ၡူးခရံာ်မ့ၢ်ဟဲက့ၤဆိန့ၣ် ပှၤတနီၤနီၤတလဲၤခီဖျိဘၣ်ဘၣ်. စီၤအ့လံယၤဒီးစီၤကနိၤတလဲၤခီဖျိဘၣ်. ဘၣ်ဆၣ်န့ၣ် မ့မ့ၢ်လၢတၢ်စံၣ်ညီၣ်အလီၢ်ပစိာ်မဲာ်ညါန့ၣ် အဝဲန့ၣ်ကိးဂၤဒဲး ကဘၣ်ဟဲအိၣ်ဖျါထီၣ်, ပှၤကိးဂၤဒဲးကဘၣ်ဆၢထၢၣ်လၢယွၤအလီၢ်ပစိာ် အစံၣ်ညီၣ်ကွီၢ်အလီၢ်ပစိာ်မဲာ်ညါ. ဖဲလံာ်လီၣ်ဖျါအခိၣ် 20 ဆၢဖိ 12, 11, 12 တုၤလၢ 13, ယကဖး, ဒီးယထံၣ်လီၢ်ပစိာ်ဖးဝါဖးဒိၣ်, ဒီးပှၤလၢအဆ့ၣ်နီၤလၢအဖီခိၣ်လီၤ. ဒီးဟီၣ်ခိၣ်ဒီးမူခိၣ်ဃ့ၢ်ကွံာ်လၢအမဲာ်ညါ, ဒီးတၢ်တထံၣ်န့ၢ်လၢၤဘၣ်အလီၢ်ဘၣ်. ဒီးယထံၣ်ပှၤသံဒီးဒိၣ်ဒီးဆံးတဖၣ်န့ၣ် ဆၢထၢၣ်လၢလီၢ်ပစိာ်မဲာ်ညါ, ဒီးတၢ်အိးထီၣ်လံာ်တဖၣ်, ဒီးလံာ်အဂၤလၢအမ့ၢ်လံာ်မူတကတြူၢ် ဘၣ်တၢ်အိးထီၣ်အသး, ဒီးပှၤလၢသံတဖၣ်ဘၣ်တၢ်စံၣ်ညီၣ်ဒ်အမၤတၢ်တဖၣ်အသိး, ဒ်တၢ်ကွဲးအသးလၢလံာ်တဖၣ်အပူၤအသိးလီၤ. ဒီးပီၣ်လဲၣ်ဟ့ၣ်ထီၣ်ပှၤသံအိၣ်လၢအပူၤ, တၢ်သံဒီးပျုၤပူၤဟ့ၣ်ထီၣ်ပှၤသံလၢအပူၤ, ဒီးအဝဲသ့ၣ်ဘၣ်တၢ်စံၣ်ညီၣ်အီၤဒ်အမၤတၢ်တဖၣ်အသိးန့ၣ် တဂၤဒီးတဂၤလီၤ. ဖဲအံၤန့ၣ် စီၤယိၤဟၣ်သးပှၢ်ထံၣ်တၢ်လၢညါဃီ ဒ်ကစၢ်ယွၤ ကစၢ်ယ့ၣ်ၡူးခရံာ်တၢ်ဒုးထံၣ်အီၤ, ဖဲန့ၣ်တဲယၤလၢမုၢ်နံၤခံကတၢၢ်န့ၣ် ထံၣ်ဝဲဒၣ်ပှၤသံတဖၣ်န့ၣ် ဒီးဒိၣ်ဒီးဆံး ခီပညီစးထီၣ်လၢဖိသၣ်အူၣ်ငဲ ဒီးစးတုၤလၢသူၣ်က့သးပှၢ်ခဲလၢာ် ဒီးဒိၣ်ဒီးဆံး ခီပညီန့ၣ် ဖိသၣ်သးပှၢ်မ့ၢ်ဘၣ် စးထီၣ်လၢဖိၣ်ဃဲ တုၤလၢစီၤမိၣ်စီၤပၤ ပှၤပၢထံအီၣ်ကီၢ် ထံၣ်ဝဲဒၣ်ပှၤသ့ၣ်တဖၣ်န့ၣ် ဘၣ်ဆၢထၢၣ်လၢလီၢ်ပစိာ်အမဲာ်ညါ, ဒီးဖဲန့ၣ်တဲယၤ ပီၣ်လဲၣ်ကဟ့ၣ်ထီၣ်က့ၤပှၤသံလၢအအိၣ်လၢပီၣ်လဲၣ်ပူၤ, ဒီးပျုၤပူၤန့ၣ် ကဘၣ်ဟ့ၣ်ထီၣ်က့ၤပှၤသံ ခီပညီ ပှၤလၢအသံလၢခိခိၣ်မ့ၢ်ဂ့ၤ သံလၢပီၣ်လဲၣ်ပူၤမ့ၢ်ဂ့ၤန့ၣ် ကဘၣ်ဟဲက့ၤဆၢထၢၣ်ကိးဂၤဒဲး, ကဘၣ်ဟဲက့ၤလၢကစၢ်ယွၤစံၣ်ညီၣ်ကွီၢ်ခီၣ်ထံးမဲာ်ညါခဲလၢာ် လၢကဒိးတၢ်စံၣ်ညီၣ်အဂီၢ်. အၤမ့ၣ်. ဃ့ၢ်ပူၤဖျဲးတသ့နီတဂၤဘၣ်. လၢတၢ်န့ၣ်အဃိသတးဒီး ပကဘၣ်မၤတၢ်တမံၤမံၤ, ဘၣ်မနုၤလဲၣ် ပဃ့ၢ်ပူၤဖျဲးတသ့, ပကဘၣ်ဂဲၤဆၢထၢၣ်လၢလီၢ်ပစိာ်မဲာ်ညါ သပှၢ်တၢၢ်. ကဲ, အဝဲမ့ၢ်တၢ်မ့ၢ်တၢ်တီခံမံၤတမံၤ, သုဘၣ်ဆိကမိၣ်လၢ ပကဃ့ၢ်ပူၤဖျဲးသ့လီၤ. တၢ်ဘူၣ်တၢ်ဘါတနီၤတဲဒၣ်ယလဲၣ်, ပဘၣ်မၤလီၤမၢ်က့ၤပသးမ့ၢ်ဧါ, ပဘၣ်မၤလီၤပ့ၤပသး ဒၣ်ကံၣ် တဲဒၣ်တၢ်လၢနအိၣ်ဒီးနသးန့ၣ်, နာ်က့န့ၣ် ပဝဲဒၣ်လံာ်စီဆှံတဲဝဲဒ်လဲၣ်, ယၤဒၤဖၢဝံၤယၤ, မၤလီၤပ့ၤသးတဂ့ၤ လံာ်စီဆှံတဲ. မ့မ့ၢ်တၢ်ဘူၣ်တၢ်ဘါ, သီခါတၢ်ဘါတဲဒၣ်, စးမးဒၣ်ကံၣ်န့ၣ်, ပကဘၣ်မၤလီၤပ့ၤပသး. ဘၣ်ယဲ ကစၢ်ယွၤကလုၢ်ကထါတဲ, မၤလီၤပ့ၤသးတဂ့ၤ. ဘၣ်မနုၤလၢပှၤသ့ၣ်တဖၣ်ဆိကမိၣ်ဝဲဒၣ်တၢ်လၢပအိၣ်ဒီးသး, ဆိကမိၣ်ဝဲတၢ်န့ၣ်တဂ့ၤဘၣ်. ကစၢ်ယွၤတ့လီၤတၢ်ခဲလၢာ် မ့ၢ်တၢ်အဂ့ၤ. အၤမ့ၣ်. နီၢ်နီၢ်ဂီၢ်န့ၣ် နကဘၣ်ဘှီဘၣ်က့ၤနတၢ်အိၣ်မူ, နဘှီဘၣ်က့ၤနတၢ်အိၣ်မူမ့ၢ်ဘၣ် နမ့ၢ်သ့ၣ်ညါတၢ်ကီတၢ်ခဲ ပှၤကညီတၢ်အိၣ်မူတၢ်ကီတၢ်ခဲ အခီၣ်ထံးဂံၢ်ခိၣ်သ့ၣ်န့ၣ် ဟဲလၢလဲၣ် လၢတၢ်ဒဲးဘး. ပှၤကိးဂၤဒဲးမ့ၢ်ပီၢ်ယၢ်လီၤကတၢ်ဟဲက့ၤဆူကစၢ်ယွၤအအိၣ်န့ၣ်, ကစၢ်ယွၤကလဲၤနုာ်လီၤ ဘှီဘၣ်က့ၤတၢ်ခဲလၢာ်ဒီး ကမ့ၢ်တၢ်အဂ့ၤအဘၣ်. ဘၣ်ဆၣ်န့ၣ် ပှၤတနီၤတသ့ၣ်ညါဘၣ် ဆိကမိၣ်သးဝဲဒၣ်လၢ အိၣ်ဒီးပသး, အဃိန့ၣ် အိၣ်ဒီးတၢ်သူၣ်လီသးကွံ အိၣ်ဒီးကံလ့းတၢ်နါ အိၣ်ဒီးမတၤဒုမတၤဒုအဃိန့ၣ် ပဘၣ်မၤလီၤပ့ၤက့ၤပသးလီၤ. နမၤလီၤပ့ၤနသးမ့ၢ်န့ၢ်န့ၣ် နမ့ၢ်ကစၢ်ယွၤလီၤ. နမၤလီၤပ့ၤက့ၤန့ၣ်ဧါ, န့ၢ်ဘၣ်. ကွၢ်တၢ်ကစီၣ်, ကွၢ်တၢ်ကစီၣ်, ဒိၣ်ဖဲလဲၣ်ဒိၣ်န့ၣ်, နကထံၣ်ဘၣ်လၢ တၢ်ကစီၣ်ဟဲထီၣ်ကိးမံၤဒဲး, အိၣ်ဒီးတၢ်သူၣ်လီသးကွံ, အိၣ်ဒီးကံလ့း, အိၣ်ဒီးတၢ်နါ, အိၣ်ဒီး ความใคร่ ဒၣ်ဝဲနာ်က့ ဒၣ်ဝဲကန့ၢ်ဧါ, ဘၣ်န့ၣ် မ့ၢ်ယွၤတၢ်ဟ့ၣ်. နီၢ်နီၢ်ဂီၢ်န့ၣ် တၢ်သ့ၣ်တဖၣ်န့ၣ် နမ့ၢ်ဟဲစိာ်ဆူကစၢ်ယွၤခီၣ်ထံးမဲာ်ညါ, ကစၢ်ယွၤကမၤဘၣ်အံၤလၢကျဲဂ့ၤဒီးဖဲန့ၣ်န့ၣ် ပတၢ်သူၣ်လီသးကွံ ပတၢ်မိၣ်န့ၢ်သးလီသ့ၣ်တဖၣ်န့ၣ် ကမ့ၢ်တၢ်ဘၣ်ကစၢ်ယွၤသ့ဝဲဒၣ်. လၢတၢ်န့ၣ်အဃိသတးဒီး ပှၤတနီၤဆိကမိၣ်ဝဲ မ့ၢ်ဒၣ်ကံမ့ၢ်န့ၢ်န့ၣ် ဆိကမိၣ်ဝဲ เป็นศูนย์ ว่างเปล่า ฉะนั้นไม่ต้องเผชิญกับการพิพากษาของพระเจ้า ไม่ได้ ทุกคนจะต้องไปปรากฏต่อหน้าบัลลังก์พิพากษาของพระเจ้า အၤမ့ၣ်. ပှၤကိးဂၤဒဲးကဘၣ်လဲၤအိၣ်ဖျါထီၣ်လၢကစၢ်ယ့ၣ်ၡူးခရံာ်စံၣ်ညီၣ်ကွီၢ်အလီၢ်ပစိာ်မဲာ်ညါလီၤ. အဝဲန့ၣ်မ့ၢ်တၢ်မ့ၢ်တၢ်တီခံမံၤတမံၤ. တၢ်မ့ၢ်တၢ်တီဆူညါတထံၣ်န့ၣ် ပှၤကိးဂၤဒဲးကဒိးန့ၢ်ဒ်အမၤတၢ်အသိးလီၤ. ပှၤကိးဂၤဒဲးကဒိးန့ၢ်ဒ်အမၤတၢ်အသိးလီၤ. တၢ်မၤလိသၢထံၣ်တထံၣ်န့ၣ် ပှၤကိးဂၤဒဲးကဒိးန့ၢ်တၢ်ဒ်အမၤဝဲ, ဒ်အမၤတၢ်အသိးလီၤ.